ဒီပုၢ်ဝဲၢ်နီၤ, ပဟဲထံၣ်လီၤဒီးကသးလံနၤဧၢ, ပဟဲတဲကးတၢ်လၢပျၢၤ လၢအသီနီၤ, လၢတဲမုာ်နၢ်နီၤ, တချုးမံချုးက့ၤဒံးဘၣ်နီၤ, လၢတၢ်လၢပျၢၤလၢအသီတဖျၢၣ်အံၤန့ၣ် နတဲဝဲဒၣ် ပှၤဖှီၣ်ကဲက့ၤလီၤနၤ, သနာ်က့ဒုးပှၤဖှီၣ်ဖိယာ်ဖိနီၤ, တချုးလၢအဝဲ အတဖှီၣ်ကဲဒံးဘၣ်န့ၣ် တဲဝဲဒၣ်, အကဲပှၤဖှီၣ်ဖိအိၣ်ဒီးအမိၢ်ပၢ်လီၤနီၤ, ဒီးအဝဲဘၣ်ဃးဒီးလၢနတဲ အဝဲပာ်မိၢ်ပၢ်သကိးလိာ်သးဒီးပှၤထံလာ်တဲဝဲဒၣ်နီၤ, ဒီးပယိၤထံလာ်အဖိခွါနီၤ, ဒီးဒီတမူဒီတကိးဝဲဒၣ်နီၤ, ဖှီၣ်ကဲတဂၤအံၤန့ၣ်နီၤ, အဂ့ၢ်အကျိၤကမၤသးဒ်လဲၣ်နၤ, ပတသ့ၣ်ညါဘၣ် ပကလဲၤခီဖျိဝဲဒ်လဲၣ်နီၤ, ဒ်သိးကလဲၤထံၣ်လိာ်သးဒီးအတမူတကိးနီၤ, ဒီးပတမၤယံာ်မၤနီၣ်ပသးလၢၤဘၣ် ဒီပုၢ်ဝဲၢ်နီၤ, ဒီးတဘျီညါန့ၣ်နၤ ပကလဲၤလၢတၢ်လၢပျၢၤလီၤ ဒီပုၢ်ဝဲၢ်ဧၢနီၤ, တချုးပလဲၤဘၣ်န့ၣ် သးပ့ၤနီၣ်ကိး like ကိး share နီၤ, ဟ့ၣ်ဂံၢ်ဟ့ၣ်ဘါတဂ့ၤနီၤ, ဒီးပတဲကၠိဝဲလၢညါခါ, ပှၤဟံၣ်အိၣ်တဟံၣ်နီၤ အိၣ်ဝဲလၢဝ့ၢ်ဃၢၤန့ၣ် တဲဝဲဒၣ်, အိၣ်ဝဲလၢဝ့ၢ်ဃၢၤလီၤနီၤ, ဒီးဒ်သိးလၢ ပှၤဟံၣ်တဟံၣ်အံၤန့ၣ်, ပှၤဟံၣ်တဟံၣ်အံၤန့ၣ် တဲဝဲဒၣ်အိၣ်ဒီးပှၤဖှီၣ်ဖိတဒၢးနီၤ, ပှၤဖှီၣ်ဖိတဒၢးအံၤန့ၣ်နၤ အိၣ်ဝဲဒၣ်ဒီးအဖိခွါတဂၤနီၤ, အဖိခွါတဂၤအံၤန့ၣ် ဒီပုၢ်ဝဲၢ်ဧၢ တဲဝဲဒၣ်ကိးန့ၢ်ဝဲမံၤလၢဖးအိၣ်မုာ်, ဖးအိၣ်မုာ်ဒုး အမိၢ်အပၢ်ဒုးတမ့ၢ်လၢပှၤမၤသ့အီၣ်အိၣ်ဘၣ်နီၤ, ပှၤကညီလၢညၣ်ပျီညၣ်ပြ့ၤစ့တဘ့ၣ်လိၤထဲတဘ့ၣ်လိၤလီၤနၤ, တဘျီဘျီဒီး ပှၤဆ့ဃီၤဆ့ဃးဒီးဟံးကၤကန့ၣ်လီၤ, ဟးခူၣ်အီၣ်နွဲၣ်ခိၣ်နွဲၣ်မံၤခိၣ်မတၤခိၣ်နီၢ်တူၢ်ခိၣ်ကန့ၣ်လီၤ, ပှၤတၢ်လၢညါဒုးတၢ်ပှၤတဃဲးနၤ, နတဲ ဖးအိၣ်မုာ်န့ၣ်နၤ တဲဝဲဒၣ် တၢ်အိၣ်လီၤလၢ န့ၢ်ဝဲဒၣ် 2 နံၣ် 3 နံၣ်န့ၣ် တၢ်တမ့ၢ်လၢကူၣ်အီၣ်ဃၣ်အီၣ်သ့ဒံးဘၣ်နီၤ, အမိၢ်ဒီးအပၢ်န့ၣ် အဲၣ်လိာ်သးက့ၤမး, ကွၢ်ထွဲလိာ်သး ဒီးနတဲပှၤလၢအကၢ်ဃၢၤန့ၣ်နၤ ပှၤထံၣ်ဆံးအီၤနီၤ ပှၤကွၢ်တလီၤက့ၤနၤ, ပှၤဟံၣ်ဖိဃီဖိန့ၣ်, မၤသးဒီး ပှၤအဲၣ်အီၤအိၣ်တဂၤန့ၣ် တဲဝဲဒၣ်တဝီသးပှၢ်န့ၣ် တၢ်ကဲညီလၢတထ့က့ၤ တဲဝဲဒၣ်, ဒီးကွၢ်ဝဲဒၣ်န့ၣ် အီၣ်တအိၣ်အီတအိၣ်န့ၣ် တဘျီဘျီဟ့ၣ်လီၤဝဲကူကၤက့ၤနီၤ, တဲ ဖးအိၣ်မုာ်အမိၢ်အပၢ်န့ၣ်နီၤ တဝီသးပှၢ်ဟ့ၣ်လီၤက့ၤနၤ ဝဲကဲတထ့ဖးဒိၣ်က့ၤနီၤ ပှၤပာ်ထီၣ်လၢတဝီသးပှၢ်, တဘျီညါန့ၣ် တဲဝဲဒၣ် ဒ်သိးကဒီးလၢနတဲ တဝီသးပှၢ်န့ၣ် ဆိကမိၣ်ဝဲဒ်လဲၣ်နၤ ဆိကမိၣ်ဝဲဒၣ်န့ၣ်, ခါဆူညါန့ၣ် ဖးအိၣ်မုာ်န့ၣ် အမ့ၢ်ဒိၣ်ထီၣ် ဒီးယကမၢအီၣ်ဘၣ်အီၤက့ၤနီၤ, ဖိသၣ်ခွါထီၣ်ခဲကိး လၢအါထံၣ်အါမီၢ် လၢတၢ်လိၣ်တၢ်ထးမ့ၢ်အိၣ် ဟံးထီၣ်ဖီၣ်ထီၣ်ညီ, ဒီးအဝဲကွၢ်ထွဲဝဲဒၣ် တဘျီညါန့ၣ် ဒီပုၢ်ဝဲၢ်တဲဝဲ အိၣ်ဝဲဒၣ်တယံာ်တမီၢ်ဘၣ်နၤ အပၢ်န့ၣ်လဲၤခူၣ်အီၣ်နွဲၣ်တဲဝဲဒၣ်, အပၢ်လဲၤခူၣ်အီၣ်နွဲၣ်န့ၣ် ခူၣ်ဝဲနွဲၣ်ဆၢတမုာ်အံၤန့ၣ်နၤ, ဖးအိၣ်မုာ်အပၢ်အံၤ လဲၤခူၣ်အီၣ်ဝဲနွဲၣ်ဆၢတမုာ်အံၤန့ၣ်ဒီး တၢ်တဘၣ်တၢ်ခၢးခူၣ်ဒီးတတုၤလီၤလၢအတံၢ်ဘၣ် အဂံၢ်လီၤဒံးလီၤဒံး တတုၤလၢအဂံၢ် အဂံၢ်မိၢ်လိလိၣ်နီတဘျီဘၣ်တဲဝဲ, ခူၣ်ခူၣ်ခူၣ်ဝဲဒၣ်ဒီး တၢ်အၢထီၣ်ခံးလီၤမူခိၣ်စူၤ, ကဲဒၣ်လၢဟီၣ်ခိၣ်ဝံၤန့ၣ်န့ၣ် လီၤတဲာ်ဘၣ်လီၤကပုာ်မး အတၢ်လီၤကပုာ်ဒီး အတၢ်လီၤသွီန့ၢ်အီၤဒီးဝဲလီၤတဲာ်နီၤ လီၤတဲာ်ကဒါလၢအနွဲၣ်ပူၤန့ၣ်, ဒီးသံဝဲဖဲန့ၣ်နီၤ ဖျါက့ၤဝဲန့ၣ်အခိၣ်တဖျၢၣ်, တဘျီညါန့ၣ် ဖးအိၣ်မုာ်ဒီးကဲထီၣ်ဝဲကၠီဖိၣ်ဃဲနီၤ, ကဲက့ၤဝဲလၢဖိၣ်ဃဲဖးအိၣ်မုာ်နီၤ အိၣ်ဝဲဒီးအမိၢ်ခံဂၤနီၤ, အပၢ်ဒီးပၢ်ကမဲဝဲအဖိ ပၢ်ဖိၣ်ဃဲဝဲအဖိ အဝဲအိၣ်ဒီးဝဲဒီးအမိၢ်ခံဂၤန့ၣ်နၤ, ကွၢ်ထွဲဝဲအမိၢ်န့ၣ်နီၤ, တဘျီညါန့ၣ် လိၣ်ဘိထီၣ်လံ, တဲဝဲဒၣ် ဖိၣ်ဃဲဖးအိၣ်မုၢ်န့ၣ် လိၣ်ဘိထီၣ်လံ တဘျီညါန့ၣ်, အဝဲဒီး အိၣ်ဝဲတယံာ်တမီၢ်ဘၣ်, ဒ်သိးဒီးလၢနတဲတဝီသးပှၢ်န့ၣ်, ဒီးဆိကမိၣ်ထီၣ်ဝဲဖးအိၣ်မုၢ်ဒု, လၢညါခါဒီးယကွၢ်ထွဲဘၣ်အီၤက့နီၤ, အမိၢ်အပၢ်, ပှၤယကလဲၤဃ့တၢ်မၤစၢၤ ယကမၢဟဲအိၣ်လၢယၤထံၣ်နၤ, ဟဲဖံးတၢ်ဟဲမၤတၢ်ဒီးယၤ, ဒ်သိးလၢ ကဘီၣ်ထီၣ်ညီထီၣ်ယၤက့နၤ, လၢညါခါဒီးယကွၢ်ထွဲဘၣ်အီၤဒီး မ့ၢ်ကသ့ၣ်ညါကဘျုးယဖိယါတၢ်အံၤ, အဝဲတဝီသးပှၢ်န့ၣ် တဲဟူထီၣ်ဒီးဟဲဝဲဒၣ် ဟဲဝဲဒၣ်တဘျီညါန့ၣ် တဲဝဲဒၣ်နၤ တဲဝဲဒၣ်, ဖိဒိၣ်ခွါဧၢ တဲဝဲဒၣ်, ဖိဒိၣ်ခွါဖးအိၣ်မုၢ် တဲဝဲဒၣ်, ဒီးလဲၤအိၣ်ဒီးဖါတံၢ်မး တဲဝဲဒၣ်, ဒီးနသ့ဖံးသ့မၤလံ ဒီးနစုကုာ်ခီၣ်ကုာ်တအိၣ်ဘၣ် နတၢ်လီၢ်တၢ်ကျဲလၢနကမၤအီၣ်တအိၣ်ဘၣ် ပှၤဒ်သိးလၢ ဖးအိၣ်မုၢ်န့ၣ် ဆိကမိၣ်ဝဲဒၣ်ကလဲၣ်, ယအိၣ်ဒီးယမိၢ်ခံဂၤလီၤ ယမ့ၢ်လဲၤန့ၣ်, ယမိၢ်အိၣ်လၢပၢ်ပူၤတဂၤအံၤဒ်တညီဘၣ်နၤ, တၢ်အဒၢးန့ၣ်အိၣ်ဝဲလၢတၢ်ဃၢၤလၢထံဖိခံနီၤ, ဝဲတဘျီညါန့ၣ်ဒုး တအၢၣ်လီၤဝဲဘၣ်နၤ, ပှၤကးအီၤတထံၣ်ထံၣ်တကါန့ၣ် တထံၣ်ထံၣ်တကါန့ၣ်လီၤ. တဘျီညါန့ၣ် ခီပညီလၢဝဲသးအုးဒၣ်လၢအမိၢ်ဂီၢ်လီၤနၤ. ပှၤထံၣ်ညါန့ၣ်တဲဝဲဒၣ် တဝီသးပှၢ်န့ၣ် က့ၤလၢသူၣ်ခိၣ်သးခိၣ်လီၤနၤဧၢ, ဘျီညါန့ၣ် သးပှံၢ်ထီၣ်ဆိကမိၣ်ဒီးလၢညါခါဒီးတၢ်ယကွၢ်ဆွဲမၤနၤ, ယသူၣ်မုာ်သးမုာ်နၤလီၢ်ခၢၣ် နတသ့ၣ်ညါယတၢ်ဘျုးတၢ်ဖှိၣ်နီတစဲးမုၢ်နၤတၢ်အံၤ, ပၢပၢပၢ, တၢ်နပာ်ပာ်ဖိၣ်ဃဲနၤလံဒီးမး, နအိၣ်က့ၤဒီးနမိၢ်ခံဂၤဒီးမး နဆူၣ်မတ့ဒ့လၢ်နၤ အ့ဟ့ တၢ်အံၤဒုး အဝဲန့ၣ်ကဃုကျဲနာ်က့န့ၣ် ဃုဝဲတဘၣ်ဘၣ် တၢ်လၢတဝီသးပှၢ်နီၤ သးတမုာ်ဖိၣ်ဃဲဘၣ်နၤ. တဘျီညါန့ၣ်တဲဝဲဒၣ် ဖိၣ်ဃဲန့ၣ်ဟးဝဲဒၣ် ဃုအီၣ်ဝဲဒၣ်ဒိၣ်ခိၣ်ယၤသၣ်နီၤ တၢ်ဒုၣ်တၢ်ပျိၢ်န့ၣ်နီၤ လုၢ်အီၣ်ဝဲနီၢ်ခိသးတမူဟဲက့ၤတီအုၣ်ဝဲဒၣ်အမိၢ် အါနံၤအါနံၤန့ၣ် တဲဝဲဒၣ်လဲၤတံၢ်အီၤဒၢလၢ ကိးဝဲဒၣ်တၢ်ဘီနၢၤဖိတဒုလၢ တၢ်ဟဲဖးထီၣ်တၢ်န့ၣ် တယံၤတဘူးဘၣ်ဒီးအဒဲန့ၣ်တဲဝဲဒၣ် အဝဲဒုးအီၣ်ဝဲအဆၣ်နၤဧၢ တဲဝဲဒၣ် ဒုးအီၣ်ဝဲအဆၣ်တၢ်လုၢ်ဝဲဒၣ်တထံၣ်ဝဲအမိၢ်ပှၢ်ဘၣ်နၤ. ဒီးတၢ်ဘီနၢၤဖိတဒုန့ၣ် ပှၤဒိၣ်တၢ်လီၤအဲၣ်လီၤကွံနီၤ တၢ်ပူၤလဲၤသးဒ်သိးလၢပှၤကညီကိးကျီၢ်မံၤန့ၣ်မးနီၤ. အဝဲကွၢ်ဝဲဒၣ်ဒုးအီၣ်ဝဲအဆၣ်ဃဲဃဲကဲနၤ ဟးကိးန့ၢ်ဝဲအနီၢ်ဘီၣ်ဘီၣ်ကိးမုၢ်နံၤလီၤ. ဃုအီၣ်ဃးအီၣ်ပၠး ဒုးအီၣ်ပၠးဝဲဒၣ်တၢ်တၢ်ပိာ်ခံဒ်သိးဒီတကိးန့ၣ် ပာ်တကိးဝဲဒၣ်ဒီးတၢ်ဘီနၢၤတဒုန့ၣ်နီၤ. တဲဖိၣ်ဃဲဖးအိၣ်မုၢ်န့ၣ် တဘျီညါန့ၣ်နၤဧၢ တဲဝဲဒၣ်လဲၤဒါလၢတနံၤဒီးန့ၣ် တဲဝဲဒၣ် လဲၤထံၣ်လိာ်အသးဒီးလၢနတဲဖးဘီၣ်ဆံၣ်နၤကိးဝဲဒၣ်. တၢ်လၢဖးဘီၣ်ဆံၣ်န့ၣ် ဒီပုၢ်ဝဲၢ်နီၤ အကဲပယီၤထံလာ်အဖိခွါနီၤ ဟဲထီၣ်ဟးဒီးလၢနတဲလၢဒူလၢၢ်ခိၣ်န့ၣ်မး ဟဲလိၣ်အသးလၢပှၤကညီနၤ အမံၤလၢဖးဘီၣ်ဆံၣ်တဲဝဲဒၣ်. တၢ်လၢဖးဘီၣ်ဆံၣ်န့ၣ် နကဲဝဲဒၣ်ပှၤကညီတဝီဃီဒိၣ်ထီၣ် ထီထီၣ်တုၤတီၤထ့သီဝဲဒၣ်ဒီးဖးအိၣ်မုၢ်န့ၣ် ထံၣ်လီၤဝဲအသး ဘျီညါန့ၣ် ကီၢ်လီၤကးလီၤဝဲအသးနၤဧၢ တဲတၢ်နၤဘၣ်ထးခိၣ်ဂ့ၤကတၢၢ်ခံဂၤန့ၣ် အ့ နဃ့ဒီမူဒီတကိးဘျီညါန့ၣ်ဒၣ် လီၤတံၢ်လီၤဆဲးလံဒီးဒ်သိးလၢ ပာ်ဂၢၢ်ပာ်ကျၢၤဝဲဒၣ်ဒ်သိးဒီပုၢ်ဒီဝဲၢ်နၤဧၢ ခံဂၤန့ၣ် ဒီးဟဲထံၣ်ဝဲဒၣ်ဒီးလၢနတဲဖိၣ်ဃဲအတၢ်ဘီနၢၤဖိန့ၣ်နၤ ထံၣ်ဝဲဒၣ်တၢ်ဘီနၢၤဖိန့ၣ် လီၤအဲၣ်လီၤကွံက့ၤတဘျီညါန့ၣ် အဝဲလ့လိၤလ့ထီဝဲဒၣ်ဒူလၢၢ်ခိၣ်ဒီးနတဲလၢ ထံလာ်တခီန့ၣ်နီၤ တဘျီညါန့ၣ် ဟဲကၠီၤဝဲဒီးတၢ်အီၣ်တၢ်အီတၢ်မၤန့ၢ်ဝဲဒီးတၢ်မဒုမတၤနၤဖိၣ်ဃဲန့ၣ်ဒီး မၤသးဒီးကူဘၣ်သိးဂ့ၤထီၣ်က့ၤက့ၤဖဲန့ၣ်ဘျီန့ၣ် ဒ်သိးဒီးလၢ နတဲလၢဖးဘီၣ်ဆံၣ်န့ၣ် အိၣ်အိၣ်ဒီးဝဲ တၢ်ဆိကမိၣ်ထီၣ်လၢသးလီန့ၢ်ဝဲတၢ်ဘီနၢၤဖိတဒုအံၤနၤ အဝဲဃ့အတကိး တဲဝဲဒၣ် အ့ နတကိးခွါတဲဝဲဒၣ် ပှၤနတၢ်ဘီနၢၤဖိဒုအံၤ ပှၤယကဲးပြိး ပှၤဂ့ၤလၢနဘၣ်ဟ့ၣ်ယၤနၤ တဲဝဲဒၣ် ယက့ၤလုၢ်လၢယဟံၣ်ထံနၤ တဲဝဲ မိၣ်သးက့ၤကၠီၤဒိၣ်တဲလၢယဟံၣ်တၢ်အိၣ်ဘၣ်ကဲ တဲဝဲ တၢ်လၢတၢ်ဖိတၢ်လံၤ အဝဲလၢဒူလၢၢ်ခိၣ်တၢ်အတအိၣ်ဝဲ တဲဝဲဒၣ် နမ့ၢ်ဟ့ၣ်ယၤဒုးယသးခုနၤ အါ ဖိၣ်ဃဲခီဒုးဒီးတၢ်ဒီတကိးဝဲတၢ်အံၤ အဝဲဒီး တမၤခံမၤညါဒီးတမၤကီမၤခဲသးဘၣ်နၤ, တကိးနသးလီဒီးနဟံးကွၢ်မီန့ၣ်, လိၣ်ဘၣ်န့ၣ်, အဝဲသးခုတဖၣ်ညါန့ၣ်ဧါ, တဘျီညါန့ၣ် မုၢ်တနံၤလၢအဝဲက့ၤနၤ က့ၤတုၤလၢအပၢ်အိၣ်န့ၣ် အပၢ်န့ၣ်ခီပညီလၢ အသးပှၢ်လၢဖံးကါလံမးနီၤ, ကဲဝဲဒၣ်ပယီၤစီၤပၤလၢထံလာ်လီၤ, နတဲဖးဘီၣ်ဆံးအပၢ်န့ၣ်, တဘျီညါန့ၣ်တဲဝဲဒၣ် ဖိခွါဧၢ, နဲတဂၤအံၤ, နလဲၤမၤန့ၢ်ဒီးနတၢ်ဖိတဒုအံၤဆူလဲၣ်. အလါလါအပၢ်တဲဝဲဒၣ် ယကွၢ်ဂ့ၤ ယတကိးဂၤဟ့ၣ်လီၤယၤလၢဒူလၢခိၣ်န့ၣ် တဲဝဲဟ့ၣ်လီၤယၤ, ဒီး မ့ၢ်နဃ့ကါန့ၣ်, ပသးလီဒီးပဃ့ဝဲဒီးပၢ်ဧၢ တဲဝဲ နတဃ့ပှၤဟ့ၣ်နၤဝဲလဲၣ် တဲဝဲဒၣ်, ဒီးပဟုၣ်န့ၢ်ဘျၣ်န့ၢ်တၢ် ပဟုၣ်တၢ်ဟုၣ်ဘျၣ်တၢ်ဂ့ၤဝဲလဲၣ် တဲဝဲ ဒီးဖိခွါဧၢ တဲဝဲဒၣ် နဃ့ပှၤတၢ်ဒီး နတမၤဘျုးမၤဖှိၣ်အီၤနီတမံၤ, နဲတဂၤဒုး, မ့ၢ်နတၢ်အဲၣ်ဒီး ဆၢပှၤညီတအိၣ်နီတစဲးတၢ်လီၤ မ့ၢ်နဆိကမိၣ်ဒံးတၢ်ဒ်လဲၣ် တဲဝဲဒၣ် ပှၤတမၤသးကန့ၣ်ဘၣ်နၤ အပၢ်တဲအီၤ တဲဒ်သိးဒီးဖးဘီၣ်ဆံးန့ၣ်, ပယီၤထံလာ် အဖိခွါန့ၣ် အပၢ်တဲအီၤကန့ၣ်ဝံၤန့ၣ်နၤ တဲဝဲဒၣ်, အဝဲက့ၤလၢအလီၢ်န့ၣ် ဆိကမိၣ်ထီၣ်တၢ်ဃဲနၤ, အဝဲအူဖျိထီၣ်အခိၣ်တဆူန့ၣ် ဖျိထီၣ်လၢဖိၣ်ဃဲအဘူးလၢအဒၢးမဲာ်ညါကဲးကဲး တဲဝဲဒၣ်, တဲဝဲဒၣ်တဘျီညါန့ၣ် အူဖျိထီၣ်ဝဲဒၣ်န့ၣ် ပျၢ်ထီၣ်ဝဲဒၣ် တၢ်နၢမူနၢဆၢန့ၣ် ဒ်သိးလၢ ကျဲဖျိထီၣ်နီၤ ထံလာ်ဒီးဒူလၢခိၣ်န့ၣ်နီၤ, ဖျိထီၣ်ဝဲဘူးလၢကၠီဖိၣ်ဃဲဒၢးန့ၣ် တၢ်နၢမူနၢဃ့ၢ်ထီၣ်နီၤ သူၣ်ကၢ်သးဘဲ နၢဝဲတလံၤကီၢ်ပူၤန့ၣ် တဲဝဲဒၣ်နၢဘၣ်လၢကစၢ်စီၤပၤန့ၣ် မုၢ်တနံၤ, ကစၢ်စီၤပၤန့ၣ် ကိးထီၣ်ဝဲအခ့ပှၤဒိးထီၣ်ဒီးကစံၣ်ကဆီလဲၤပြဲလီၤ. လဲၤဝဲတဘျီညါန့ၣ် ဒီပုၢ်ဝဲၢ်တဲဝဲဒၣ် ဒ်သိးလၢသဝီသးပှၢ်န့ၣ်နၤ ဟးဂူာ်ဝဲဒၣ်ကစီၤပၤနီၤ, သဝီသးပှၢ်န့ၣ်နၤ ဟးဂူာ်ကစီၤပၤန့ၣ် လဲၤဝဲဒၣ်တုၤလၢဖိၣ်ဃဲ ကၠီအိၣ်မုာ်အဒၢးမဲာ်ညါန့ၣ် ထံၣ်ဝဲဒၣ်တၢ်ပူၤတဆူန့ၣ် ဟဲနၢမူထီၣ်ဖဲအံၤလီၤနၤ, ထံၣ်ကူၣ်ဖဲတၢ်တဆူအံၤလီၤ. ပှၤဘျီညါန့ၣ် ဒုးလဲၤလီၤဒုး ကဘၣ်လဲၤလီၤလဲၤလီၤတဘူၣ်ဘၣ်တၢ်အံၤန့ၣ် ပှၤကဘၣ်ဃုပှၤလၢလဲၤလီၤတဂၤနၤ ကစီၤပၤခီဒုး ဒ်သိးလၢသဝီသးပှၢ်န့ၣ် တၢ်သးဆါပာ်ဝဲတဲဖိၣ်ဃဲကၠီအိၣ်မုာ်လံနီၤ. အဝဲန့ၣ်တဘျီညါန့ၣ် တၢ်ကူၣ်ထီၣ်နီၤ. အဝဲတဘျီညါန့ၣ် တီၣ်ဖျါထီၣ်ဝဲဖိၣ်ဃဲကၠီအိၣ်မုာ်အမံၤန့ၣ် တဲဝဲဒၣ်, ကစၢ်စီၤပၤဧၢ, ပှၤဂၤဒုးပလဲၤတသ့လဲၤတဘူၣ်ဘၣ် တဲဝဲဒၣ်. ခါကနံၣ်န့ၣ် တၢ်အိၣ်ဘူးလၢကၠီဖိၣ်ဃဲကၠီအိၣ်မုာ်အဒၢးမဲာ်ညါဒီး နကဘၣ်မၢပှၤအံၤလီၤ. ပှၤမ့ၢ်လၢအထံၣ်တၢ်စူၤကွၢ်တၢ်ဖျါဒီး ကဘၣ်မ့ၢ်ပှၤအံၤ ပှၤအံၤ ဝဲဒၣ်ဒီးပအိၣ်ကၢတလၢပတဒၣ်တၢ်တဘၣ်ဘၣ်. ကစီၤပၤန့ၣ် ပှၤဆိကမိၣ်ပိာ်ဝဲခံမ့ၢ်က့ၤနၤဘၣ်ဒီး အဝဲအိၣ်ဘူးဖဲဒုးကညီညီဃိတကဲးနၤ တၢ်ဟဲထံၣ်တၢ်ဝဲတလီၢ်လီၢ်ဒုးလဲၤဝဲကဘူၣ်ကသ့လီၤ. တဘျီညါန့ၣ် မၢပျဲၢ်တ့ထီၣ်ဝဲဒၣ်နတဲ ဃးဖးဒိၣ်တဖျၢၣ်နီၤ မၤဒီးပျံၤထးပျံၤဘျးကၢကဲကီထီၣ်ထံၣ်န့ၣ် ကၠီၤကးဝဲလၢစဲးလီၤဝဲဒၣ်န့ၣ်နီၤ. ပှၤဒီပုၢ်ဝဲၢ်ဧၢ တဲဝဲဒၣ်န့ၣ် တဘျီညါအံၤန့ၣ် တ့ထီၣ်ဃးဝံၤန့ၣ် စဲးလီၤဝဲဖိၣ်ဃဲန့ၣ် ဖိၣ်ဃဲဃီဒုးဒီး တလဲၤဘၣ်တသ့ဘၣ်နီၤ ကစီၤပၤတၢ်ကလုၢ်နီၤ. လဲၤဝဲဒၣ်န့ၣ် ဖိၣ်ဃဲန့ၣ် လီၤဘူၣ်တဘူၣ်န့ၣ်လီၤလီၤ လီၤလီၤလီၤဝဲဒၣ်လၢတၢ်ပူၤပှၤစဲးလီၤန့ၣ် ပှၤစဲးလီၤန့ၣ်နၤ ဒ်သိးဒီးလၢနတဲစဲးလီၤဝဲဒၣ် ဘူးကတုၤလီၤန့ၣ်နၤ အတကိးနတဲဖးဘီၣ်ဆံၣ်န့ၣ် အိၣ်ခိးပာ်အီၤလၢန့ၣ်လံ. အဝဲထံၣ်ထီၣ်လီၤသးန့ၣ် ပၢတဘျီညါန့ၣ် သးခုဒီး တိခိၣ်ဃီဒုးပှၤစဲးလီၤသီန့ၢ်ဝဲပျံၤတၢ်က့ၤ တဲဝဲဒၣ်. အဝဲသူၣ်ကွံသးခုတဘျီညါန့ၣ် တၢ်က့ၤဝဲဒၣ်လၢအပၢ်အအိၣ်န့ၣ် တဲဝဲအံၤပၢ်ယတကိးတဂၤအံၤ တဲဝဲဒၣ်ဟ့ၣ် တၢ်ဘီနၢၤဖိတဒုပၢ်ပၢ်ပၢ် တဲဝဲဒၣ်ပှၤလၢအဟ့ၣ်နၤဒီး နကဘၣ်ဟ့ၣ်အီၤမး တဲဝဲဒၣ်. ပှၤလၢအမၤဘျုးနၤဒီး နကဘၣ်သ့ၣ်ညါဘျုးဖှိၣ်အီၤ တဲဝဲဒၣ်. ပကဘၣ်မၤတၢ်လၢအဘၣ်ယိၣ်တီ ပကဲပှၤထံလာ်ဖိအံၤန့ၣ် တဲဝဲဒၣ် ပလံၣ်တဂ့ၤပလီတဂ့ၤဘၣ် ပကဘၣ်အိၣ်ဒီးတၢ်ယိၣ်တၢ်တီ ပကဘၣ်အိၣ်ဒီးသံလၤတယၤ တဒ်သိးဒူလၢခိၣ်ဘၣ်, ဒူလၢခိၣ်န့ၣ် ပှၤမၤဖဲကမၤအီၣ်ဖဲကအီၣ် အိၣ်န့ၢ်တၢ်ဒုးတၢ်ယၤ အိၣ်န့ၢ်တၢ်ဆိၣ်ဘၣ်စံးကျွဲလီၤ. အိၣ်န့ၢ်ပှၤကွၢ်တလီၤလိာ်သး နကဲဒိၣ်တဂၤကွၢ်တမုာ်ဘၣ် မၤသံလိာ်သးအိၣ်ခဲလၢာ်. ဒီးအံၤန့ၣ် ပဝဲဒၣ်အံၤန့ၣ် ပခံခီယၢ်ခီန့ၣ် ပကမၤလၢအခုၣ် ဟ့ၣ်လီၤသး တဲဝဲဒၣ်. ခါကနံၣ်န့ၣ် တဲဝဲဒၣ်မၤန့ၢ်အီၤ ဒီးထူဖိလွဲဖိ တဲဝဲဒၣ် တၢ်ကယၢကယဲနီၤ, ဟ့ၣ်လီၤ, ဒီးတဘျီညါန့ၣ်နၤ, ပှၤမၤန့ၢ်ဝဲ ပှၤဟ့ၣ်လီၤပာ်ဖိန့ၢ်အီၤဝံၤ ဝံၤတဘျီညါန့ၣ် တဲဝဲဒၣ်, အဝဲန့ၣ် ဒ်သိးလၢထံၣ်လိာ်သးဒီးအီၣ်ပှဲၤဒီးတဘျီ, အီၣ်ပှဲၤဒီးလၢနတဲဖးဘီၣ်ဆံၣ်န့ၣ်နီၤ, တဲဝဲ ဒီမူဒီတကိးဝဲဒၣ်ဒ်သိးလၢ အီၣ်ဃံးအီၣ်ခီၣ်လိာ်အသးနီၤ, ကၠီဖှိၣ်ဃဲန့ၣ် နီၣ်က့ၤထီၣ်လၢၤဘၣ် ဘျီညါန့ၣ်ဒီး လၢပှၤစီၤပၤပျဲၢ်လၢန့ၣ်ခီန့ၣ် ခိးခိၣ်ဃ့ၢ်နၢ်ဃ့နီၤ, အိ တနွံနွံ ဒီးတနွံနွံဒီးဂဲၤဂဲၤထီၣ်လၢအလါနၤ ဖိၣ်ဃဲအိၣ်လၢန့ၣ်ခီန့ၣ် တၢ်မၤမုာ်အီၣ်ဝံၣ်နၤ အီၣ်ဝံၣ်အီၣ်ဆၢနၤလၢ လဲၤလီၤလၢအသကိးလၢ နတဲစီၤပၤပယိၤထံလာ်အိၣ်တခီန့ၣ် နၤဒီးပယိၤထံလာ်ဖိခွါ နတဲဖးဘီၣ်ဆံၣ်န့ၣ်, တဘျီညါန့ၣ် တဲဝဲဒၣ်အိၣ်ဝဲဒၣ်န့ၣ် ပှဲၤထီၣ်လၢအလါန့ၣ် ပှၤအံၤ နၤဖဲအဝဲနတဲအီၣ်မုာ်အီၣ်ပျီၣ်ခါန့ၣ် နၤအိၣ်ဒီးတၢ်ဂဲၤကလံၣ်ပၢ်ကဝ့ၤနၤဧၢ ပယိၤမုၣ်ဖးညါန့ၣ် လိၣ်အသးပှၤကညီဂဲၤကလံၣ်ဂ့ၤမး, အဝဲထံၣ်လီၤဝဲအသးဒီးနတဲ ကိးဝဲဒၣ်နီၢ်ဖီဆၢနီၤ, ဒီးဖးဘီၣ်ဆံၣ်အပုၢ်မုၣ် တဲဝဲဒၣ်နီၤ ပယိၤစီၤပၤအဖိမုၣ်နီၤ, ထံၣ်လီၤဝဲအသးန့ၣ် တဲဝဲဒၣ် မဲာ်ဘၣ်လီၤဝဲအသး တဲဒီးဖးအိၣ်မုာ် ဖိၣ်ဃဲဖးအိၣ်မုာ်န့ၣ်, ဒီး အပၢ်န့ၣ် တဲဝဲဒၣ်တမၤယံာ်မၤနီၢ်ဘၣ်နီၤ, တမၤတံာ်တာ်ဖိဒံဖိသၣ်တၢ်အဲၣ်တၢ်ကွံဘၣ်, ဒီးတ့ဃုာ်ဖျီဃုာ်ဝဲ အိၣ်ဃုာ်ဝဲဒ်သိးဝဲဒၣ်လၢဒီမိၢ်ဝၤလီၤနၤ. အိၣ်ဒိးဝဲဒၣ်န့ၣ် တဲဝဲဒၣ်ဒီပုၢ်ဝဲၢ်နီၤ, အိၣ်ဃုာ်ဆိးဃုာ်ဝဲဒၣ်န့ၣ် တဲဝဲဒၣ်တယံာ်ဘၣ်နၤ, ပှဲၤထီၣ် 3 လါန့ၣ်, ဒ်သိးလၢဖးအိၣ်မုာ်န့ၣ်နၤ, အိၣ်သ့ၣ်နီၣ်ဘၣ်မးလၢအလီၢ်ခံ, အိၣ်အိၣ်သးအဲးထီၣ်မးညီ, ယပာ်တီၢ်ယမိၢ်တၢ်အံၤယံာ်တလၢကသုနၤ, ယကဘၣ်က့ၤလူၤယမိၢ်လီၤတၢ်အံၤဒုး, အဝဲတဘျီညါန့ၣ် ဃ့ဝဲတၢ်ခွဲးတၢ်ယာ် အမါခီဒုးဃ့လဲၤပိာ်အခံ, လဲၤယၤလိၣ်ဝဲလဲၣ်. တဘျီညါန့ၣ် ဟံးထီၣ်ဝဲတၢ်သူတၢ်ပိၤနီၤ, ဒီးကျိၣ်ဖိစ့ဖိနီၤ, ဘျီညါန့ၣ်ဒီး က့ၤဝဲဒၣ်, က့ၤတုၤန့ၣ် မၢဝဲအမါထီၣ်အိၣ်ပာ်လၢဃာ်ပူၤန့ၣ်, အဝဲန့ၣ်ကၠီၤထီၣ်ဝဲဒၣ် ထူလွဲန့ၣ် တထံၣ်ဝံၤတထံၣ်န့ၣ် အပျံၤန့ၣ် လၢခိၣ်ဒီန့ၣ်ဟူး, ပျံၤဟူးန့ၣ် ပှၤသုးဖိန့ၣ် ကွၢ်ဝဲဒၣ်ပျံၤဟူးဒုး ဝီလၢအဝီလံဒုး အါမ့ၢ်လံခါကနံၣ်ဒုး, အဝဲကရီထုးထီၣ်ဝဲဒီးဖိၣ်ဃဲန့ၣ် တချုးထီၣ်တဲဝဲဒၣ် တချုးထီၣ်ဘၣ်ဒီး အဝဲထုးထီၣ်ဝဲတုၤ, ထုးထီၣ်ဝဲတုၤန့ၣ် ဒ်သိးလၢတဝီသးပှၢ်န့ၣ် ထံၣ်ဝဲဒၣ် အိၣ်ဝဲဒၣ်ဒီးကျိၣ်ဒီးစ့နီၤ ဒီးပှၤပိာ်မုၣ်တဂၤအံၤန့ၣ်နၤ, အဝဲထံၣ်ဝဲဒၣ်န့ၣ် ပှၤသးအဲးထီၣ်လၢကက့ၤဆီၣ်ဘူၣ်ကစီၤပၤနၤ. ဘျီညါန့ၣ် အဝဲဒ်သိးလၢနတဲ နီၢ်ဖီဆၢနတဲ ပယိၤဖိမုၣ်နီၢ်ဖီဆၢန့ၣ်နၤ, ဒီး တဟ့ၣ်လီၤအသးဘၣ်သနာ်က့ဒုး တဲဝဲဒၣ်ဒုး ဂီၤလီၤက့ၤပျံၤ တဲဝဲဒၣ်ထုးထီၣ်က့ၤ ကၠီဖိၣ်ဃဲတဲဝဲဒၣ်, တဲဝဲဒၣ် နမ့ၢ်တအၢၣ်လီၤယၤလၢနကအဲၣ်ကစၢ်စီၤပၤဘၣ်ဒုး ယတဂီၤလီၤဘၣ် နခါန့ၣ် တၢ်တဘျီညါန့ၣ် အဝဲတအၢၣ်လီၤဘၣ်ဒီး ပှၤတဂီၤလီၤဟ့ၣ်က့ၤအီၤဘၣ်သနာ်က့ ပှၤက့ၤကၠီၤဝဲဒၣ်လၢန့ၣ်န့ၣ်နီၤ, ဒ်သိးလၢကျိၣ်ဖိစ့ဖိလၢတဝီသးပှၢ်ဟံးဝဲန့ၣ် ဒ်သိးလၢနတဲနီၢ်ဖီဆၢန့ၣ် နက့ၤလီၤဝဲဒၣ်လၢကစီၤပၤအိၣ်န့ၣ်, ကစီၤပၤန့ၣ်ကလဲၤမၤဒ်လဲၣ်လီၤမၤတသ့ဘၣ် တဘျီညါန့ၣ်, အဝဲန့ၣ်မၤတသ့ဘၣ်နာ်က့န့ၣ် တၢ်အၢၣ်လီၤအီလီၤတအိၣ်ဘၣ်ဒီးမၤသ့က့ဘၣ်တၢ်ကဲလၢလိၣ်လၢပၤနီၤ. တဘျီညါန့ၣ် နဝဲဘျီညါန့ၣ် တၢ်ကူၣ်ထီၣ်လၢကစံၣ်န့ၣ် နလိၣ်ထီၣ်ဝဲသးလၢပယိၤမုၣ်န့ၣ် လိၣ်ထီၣ်ဝဲသးလၢပယိၤလီၤ နီၢ်ဖီဆၢန့ၣ် နာ်က့ဒုးဒီးစံၣ်ဝဲတသ့ဘၣ် ပှၤအိၣ်ခိးဒၣ်အါမးနီၤ, အကဆၢအါနီၤ သနာ်က့န့ၣ်ဒုး ပှၤမၤဘူးတဘူၣ်ဘၣ် အဝဲလိၣ်ဝဲသးလၢပယိၤထီဘိန့ၣ် တဘျီညါန့ၣ် မၤသ့မၤဘၣ်လၢၤဘၣ် ဒီပုၢ်ဝဲၢ်အိၣ်ခိးဝဲတၢ်ဖဲကစီၤပၤဝ့ၢ်န့ၣ်လီၤ. တဘျီညါန့ၣ် လဲၤဒီးလၢဖိၣ်ဃဲတကပၤန့ၣ် ပှၤသုးဖိန့ၣ် အိၣ်ခိးတၢ်ပူၤကိၢ်ထီန့ၣ် က့ၤပာ်လၢာ်လံဘျီန့ၣ် ဖိၣ်ဃဲန့ၣ် အမိၢ်လဲၤအိၣ်ခိးတၢ်ပူၤကိၢ်ထီန့ၣ် တဲဝဲဒၣ်ဒီးဟီၣ်သံယဂီၤ ကမၤတၢ်မၤစၢၤတသ့နီတမံၤဘၣ်နီၤ. တၢ်ကူၣ်ဘၣ်ကူၣ်သ့တၢ်ဂံၢ်တၢ်ဘါနီၤ လၢကထုးထီၣ်တ့လီၤလၢကလဲၤလၢတၢ်ပူၤသူဒုးလဲၤတသ့ဘၣ် ဒ်သိးဒီးလၢနတဲဖိၣ်ဃဲန့ၣ် ဟဲက့ၤထီၣ်ဒီးဟဲက့ၤထီၣ်တသ့က့ဘၣ်နာ်က့န့ၣ် အဝဲဃၣ်သးက့ၤဃ့တၢ်မၤစၢၤဒီးအကၠီဖးဘီၣ်ဆံၣ်နီၤ ဒီးအပၢ် အပၢ်န့ၣ် တဲဝဲဒၣ်ဟ့ၣ်လီၤဝဲဒၣ် တၢ်မျၢ်န့ၣ်ခံဖျၢၣ်, နီၢ်ယိၤထူနီၢ်ယိၤစ့တဖျၢၣ်နီၤ, နီၢ်ယိၤခ့နီၢ်ယိၤပှၤတဖျၢၣ် တဲဝဲဒၣ်. တဘျီညါန့ၣ် ဒီပုၢ်ဝဲၢ်ဧၢ, တၢ်လၢနီၢ်ယိၤခ့နီၢ်ယိၤပှၤန့ၣ် နယိၤန့ၢ်ကိးမံၤနီၤ, တၢ်လၢ နီၢ်ယိၤက့နီၢ်ယိၤလွဲန့ၣ် နယိၤတၢ်ဒီး ကွၢ်လၢနယၢၤထီၣ်ဒီးန့ၢ်ဘၣ်လီၤနၤ. တဘျီညါန့ၣ် ဒ်သိးလၢ အဝဲတဖျၢၣ် နီၢ်ယိၤခ့နီၢ်ယိၤပှၤတဖျၢၣ်န့ၣ် အိၣ်ဝဲဒၣ်ဒီးနတဲ ကိးဝဲဒၣ်ကဆီဝါတဒုနီၤ, အိၣ်ဝဲဒၣ်ဒီးခိၣ်တလုာ်ဒီးနးဘုလၣ်နီၤ, ဒီးခီၣ်ဖံးယူၤပာ်ဝဲဖုဒီးချံဒီးပျၢ်နီၤ, တၢ်တဖျၢၣ်န့ၣ် နယိၤထီၣ်နီၢ်ယိၤခ့နီၢ်ယိၤပှၤနီၤ. တၢ်လၢနီၢ်ယိၤထူနီၢ်ယိၤစ့နီၢ်ယိၤစ့နီၢ်ယိၤလွဲတဖျၢၣ်န့ၣ် နယိၤတၢ်အီၣ်တၢ်အီ နယိၤတၢ်ဝံတၢ်ဆၢ တၢ်လၢနမိၢ်သးအီၣ်နကွဲအ့ၣ်တကၣ်သံကိၣ်ဆံးညၣ်ယဲၢ်ကဆီမဲာ်ခံညၣ်မဲာ်ချံနီၤ. ဆၣ်ဘၣ်ကွၢ်လၢနယၢၤထီၣ်န့ၣ် ဒီပုၢ်ဝဲၢ်အီၣ်ဘၣ်ခဲလၢာ်လီၤ. အမံၤပှၢ်တဲအီၤတဘျီညါန့ၣ်က့ၤဃီ, ခါကနံၣ်ကမၢနကၠီလဲၤဆှၢနၤ, နတဘျီညါန့ၣ် ဖးဘီၣ်ဟံၣ်န့ၣ် တဲဝဲဒၣ်ကဲက့ၤဃီ ဒီးဝဲလိၣ်ထီၣ်သးလၢပယိၤန့ၣ် နဝဲဒိးထီၣ်အကၠီခိၣ်န့ၣ် က့ၤဆှၢထီၣ်ဝဲဒၣ်တုၤလၢဒူလၢၢ်အခိၣ်န့ၣ်, တုၤလၢဒူလၢၢ်အခိၣ်ဘျီန့ၣ် နတဲဝဲဒၣ်ဘၣ်က့ၤဒီးတၢ်လၢ အဟံၣ်န့ၣ်အိၣ်တစဲးက့ၤအီၤ ဒီပုၢ်ဝဲၢ်တဲဝဲဒၣ် က့ၤဝဲဒၣ်လၢဘျီညါန့ၣ် အိၣ်တစဲးယဲနၤ က့ၤက့ၤဝဲဒၣ်န့ၣ် တဲဝဲဒၣ်တချုးတုၤဘၣ်န့ၣ် မုၢ်ဟါန့ၣ်ကဒိးနၤ, အိၣ်ဒိးဝဲဒၣ်ဒ်သိးလၢနတဲတထ့တဂၤအံၤန့ၣ် တထ့လၢအသးဂ့ၤယဲလီၤနၤ, အဒၢးတဖျၢၣ်အံၤလီၤဃိးလီၤဃးလၢလံနီၤ တဲပှၤတ့ထီၣ်ဒီးဒ့ၣ်စံာ်ခီနီၤ ဒီးကဲကဲဒ်သိးလၢ ဃိၣ်ဃးဝ့ၢ်ဃးလီၢ်လံၤလၢလံနၤ တထ့တဂၤအံၤ ခီပညီလၢအဝဲသးဂ့ၤလီၤမး, တဘျီညါန့ၣ် နတဲဝဲဒၣ်အဝဲ သ့ၣ်ဃံၣ်ဘံမတၤဘံလၢလံနၤ အဒၢးဖျၢၣ်အံၤနီၤ, ဒ်သိးလၢကၠီဖိၣ်ဃဲဖးအိၣ်မုာ်န့ၣ် တဲဝဲဒၣ်က့ၤမံအိၣ်ဘှံးသးဖဲန့ၣ်န့ၣ် နထုးထီၣ်ကွၢ်ဝဲဒၣ် အတၢ်သူတၢ်ပှီၤကျါန့ၣ်, ဝံၤဘျီထုးသီထီၣ်ဝဲဃဲဃဲ ကတဲာ်ကတီၤဝဲဒၣ်တဲဝဲ, ကတဲာ်ကတီၤဝဲတဘျီညါန့ၣ် နမၤပျးဝဲဒၣ်တဲဝဲဒၣ် ကဲသိးယၢၤထီၣ်ဘၣ်ဝဲဒ်သိးဒၢးတဖျၢၣ်အံၤန့ၣ် ကဲထီၣ်ဘၣ်က့ၤလၢအဂ့ၤမး, တဘျီညါန့ၣ် တၢ်ကပြုၢ်ထီၣ်ထံၣ်န့ၣ် တဲဝဲဒၣ်ဒၢးတဖျၢၣ်န့ၣ် ကဲထီၣ်ဝဲဒၣ်ဒ်လၢထူလဲၤလဲၤမး, အခိၣ်နွံကၠီပျီနွံဘိနီၤ ထိၣ်ဒိၣ်ဂီၤနွံဘ့ၣ်နီၤ တၢ်မျၢ်နွံဖျၢၣ်ပယိၤဂီၤနွံဘိလီၤရိၣ်န့ၣ် ပၢ်လၢ်လၢ်, အတဘျီညါန့ၣ် ဒ်သိးလၢတထ့တဂၤအံၤန့ၣ် နတဲဝဲဒၣ် တၢ်လီၤတညီဘၣ်အသး, တၢ်ကပြုၢ်ဒီးတနၤညါအံၤဒီး ပၢၢ်ဝဲနီၣ်ထီၣ်သးဟးဃုာ် ထံၣ်ဝဲဒၣ်ဖိၣ်ဃဲနီၤ, ဖိၣ်ဃဲတဲအီၤတမ့ၢ်ဘၣ် တဲဝဲဒၣ် တယၢၤထီၣ်လီၤ တဲဝဲဒၣ်, အခီပညီလၢအိၣ်ဒီးကလၢာ်တဖျၢၣ်အံၤ, ကလၢာ်တၢ်ပိၤတဖျၢၣ်အံၤ တဲဝဲဒၣ်, အဝဲအံၤန့ၣ်ဒုး နီၢ်ယိၤထူနီၢ်ယိၤစ့နီၢ်ယိၤစ့နီၢ်ယိၤပှၤအိၣ်ဖဲအံၤခဲလၢာ် တဲဝဲဒၣ် တၢ်လၢပလိၣ်ဘၣ်န့ၣ် ဒ်သိးလၢတထ့ဖုပှၢ်တဂၤအံၤ တမ့ၢ်တထ့ဖုပှၢ်လၢအလံၣ်မူၤလံၣ်မးဘၣ်နီၤ, တထ့ဖုပှၢ်လၢအသးဂ့ၤလီၤ တနာ်က့တဘၣ်သးန့ၣ်လၢဂုာ်န့ၢ်ဘၣ် နာ်က့တဘၣ် လၢအသးန့ၣ် သးလီဝဲဒိၣ်ဒိၣ် တနာ်က့န့ၣ် နမၤဝဲတသ့ဘၣ်နီၤ တဘၣ်သးမၤတၢ်အၢတၢ်သီဘၣ် တဲဝဲဒၣ်, နလဲၤဒီးယလၢတၢ်မျၢ်တဖျၢၣ်ယၤ နနီၢ်ယိၤ လၢနီၢ်ယိၤ နီၢ်ယိၤ က့နီၢ်ယိၤပှၤန့ၣ် နလဲၤဒီးယတၢ်မျၢ်အံၤ, ယတၢ်မျၢ်တဖျၢၣ်အံၤ ခီပညီန့ၣ်အဆံးလီၤ တဲဝဲဒၣ်, အဆံးနာ်က့န့ၣ် တဲဝဲဒၣ်, နကမၢထီၣ်လၢနကိာ်ပူၤန့ၣ်, ဖဲနကိးထီၣ်န့ၣ် ဟဲခဲလၢာ်လီၤ တဲဝဲ, နကိးထီၣ်မတၤလဲၣ်မတၤလဲၣ်န့ၣ် ဟဲလီၤ နတဘျီညါန့ၣ်ဒုး, အဝဲန့ၣ် တဘျီညါန့ၣ် ဒ်သိးလၢကၠီဖိၣ်ဃဲခီန့ၣ်နီၤ, တဘၣ်သးဝဲဘၣ် တၢ်တခါန့ၣ်ဒုးလိၣ်ဘၣ်, အဝဲမ့ၢ်န့ၢ်က့ၤဘၣ်က့ၤအမါန့ၣ်ဘၣ်လံ နနီၤ, လၢနီၢ်ယိၤစ့နီၢ်ယိၤပှၤ နီၢ်ယိၤထူနီၢ်ယိၤလဲၤဒုးသးလီဘၣ် နာ်က့ဒုး တဲဝဲဒၣ်မ့ၢ်လဲၤဒီးလဲၤ, အဝဲလဲၤထ့ဖုပှၢ် ထ့ဖုပှၢ်သးခုမး တဘျီညါန့ၣ် တဲဝဲတၢ်ဘျုးတဆံးဘၣ် ဖိဒိၣ်တဲဝဲဒၣ်, တဘျီညါန့ၣ်ဒီးလဲၤတီၢ်တၢ်ဝဲခံခီယၢ်ခီ တဲဝဲဒၣ်ဖိၣ်ဃဲန့ၣ်က့ၤနၤ ဒီးဖိၣ်ဃဲန့ၣ်က့ၤန့ၣ် တဲဝဲဒၣ်က့ၤတုၤဝဲလၢအမိၢ်န့ၣ်, ဖိးဟုဖိးလၢပၢသးခု, တဘျီညါန့ၣ်ဒီး အိၣ်ဝဲဒၣ်ဒ်သိးလၢနတဲပှၤဒီဟံၣ်ဒီဃီန့ၣ်ထံၣ်ဝဲဒၣ် လၢဖိၣ်ဃဲန့ၣ်ဟဲက့ၤလံ, တဘျီညါန့ၣ် ပှၤတဲဟူထီၣ်သါလီၤလဲၤတုၤလၢသဝီသးပှၢ်အနၢ်ပူၤနၤ, သဝီသးပှၢ်အနၢ်ပူၤဘျီန့ၣ် သဝီသးပှၢ်ဒုးဆိကမိၣ်ဝဲဟ့ၣ် ဖိၣ်ဃဲဒုးခဲကိးဒုးကဟဲဃုက့ၤအမါနၤ ကဟဲမၤကိၢ်ကဟဲမၤဂီၤဒီးပှၤလီၤအံၤန့ၣ် အဝဲလဲၤလၢကစီၤပၤအီၣ်နၤသဝီသးပှၢ်န့ၣ် လဲၤတဲဝဲဒၣ်ကစၢ်စီၤပၤဧၢ တဲဝဲဒၣ်အံၤန့ၣ် ဖိၣ်ဃဲဖးအိၣ်မုာ်ဟဲက့ၤလံ တဲဝဲဒၣ်န့ၣ်, အံၤန့ၣ် ကဟဲဒုးနၤယၤနၤမး တဲဝဲဒၣ်အံၤ, ကဒုးနၤတဲတဲ ကဟဲဒုးန့ၢ်က့ၤအဖိမါ တဲဝဲဒၣ်, နကမၤစၢၤလဲၣ်အံၤ နကဘၣ်လဲၤကြီဆၢဆိလီၤ နမ့ၢ်ကြီဆၢဆိဘၣ်ဒုး မ့ၢ်ခိးလၢအဟဲဒုး တၢ်ခဲလၢာ်န့ၣ် နစုဘၣ်လီၤဆိ တဲဝဲဒၣ်, နစုမ့ၢ်လီၤဆိဘၣ်ဒုး တဲတဘၣ်ဘၣ်, ပှၤဘျီညါန့ၣ်ဒုး ဒ်သိးလၢ သဝီသးပှၢ်န့ၣ် လဲၤတဲပၠးဒီးခံအူပၠးနီၤ တဲဝဲအါ, တဲဝဲဒၣ်ဒ်သိးလၢဖိၣ်ဃဲန့ၣ် အတၢ်တဲ, ကစီၤပၤကဲလၢကစီၤပၤနၤသံ ဟးညၣ်န့ၢ်ပှၤဖိပှၤမါ, မၤနးမၤဖှီၣ် ပှၤဖှီၣ်လံမၤနးဒံး ပှၤနးလံမၤဖှီၣ်ဒံး, တၢ်ကဲဂ့ၤလၢသံကွံာ်လံ, ဘျီညါန့ၣ်ဒုးပှၤကစီၤပၤန့ၣ် သးဖှံထီၣ်ကွဲထီၣ်ခဲ ပှၤတၢ်ကၠီထီၣ်ဒၢးဃဲဒၢးနးလွဲထီၣ်နၤ ဖိၣ်ဃဲဖးအိၣ်မုာ်န့ၣ် နတဲဝဲဒၣ်ဆ့ၣ်နီၤအီၣ်မံၤန့ၣ် အိၣ်မုာ်မုာ် လၢတၢ်နကနၣ်ဝဲလၢအမံၤန့ၣ် ဒီပုၢ်ဝဲၢ်နီၤ ဖိၣ်ဃဲဖးအိၣ်မုာ်နၤ, တၢ်တဘၣ်ကိၢ်ဘၣ်ဂီၤနီတမံၤဘၣ် တဲဝဲဒၣ်. တဘျီညါန့ၣ်နၤ ပှၤဟဲဒီးပှၤခ့ပှၤ ပှၤတထုးလီၤကျီတဘျီညါန့ၣ်နၤ အဝဲ အိၣ်နာ်က့တဘၣ်ကိၢ်ဘၣ်ဂီၤနီတမံၤဘၣ်နၤ, ဆူညါန့ၣ်ဒုး အဝဲကွၢ်ဝဲဒၣ်န့ၣ် သးပှံထီၣ်ထူထူလၢနၤ ဖိၣ်ဃဲန့ၣ် တဆၢထၢၣ် ကြီဆၢအသးဘၣ်နၤ အဝဲတဲအပျဲၢ်န့ၣ် တဖိထံ တဖိတုၤခီထံၣ်ညါအံၤလိၣ်ဘၣ် မၤသံကွံာ်ခဲလၢာ်. တဘျီညါန့ၣ် ဖိၣ်ဃဲန့ၣ် အီၣ်ထီၣ်ဝဲလၢလၢ အလဲၤန့ၢ်ဝဲဒီးတထံတဖျၢၣ်န့ၣ်နီၤ, ကဲဝဲဒၣ် ဟဲဆှၢညါန့ၣ် ကျီလီၤသးဆှၢညါန့ၣ် တဲဝဲဒၣ်န့ၣ်, ဒီးတဘျီညါန့ၣ်ဒီး ပှၤကျါတဖိန့ၣ်သ့ၣ်ညါ တဖိလီၤဝဲကစၢ်သးန့ၣ်, လဲၤတုၤလၢဖိၣ်ဃဲအိၣ်နီတဂၤသ့သ့ဧါ, တပျုၤတပျုၤလီၤဝဲအသးန့ၣ် ပှၤအသူၣ်လီၤကၠီညၣ်လီၤတဲာ် သူၣ်ဂဲၤသံမီကုလီၤဘျ့လီၤကျါဘျ့လီၤ လီၤတဖိလီၤဘျ့ဘိန့ၣ် တဘှံးဒိးကုဝဲတဆှၢညါန့ၣ် ကျီလီၤက့ၤဝဲသးတကိးကဒဲကဒဲန့ၣ် တဲဝဲဒၣ်န့ၣ် ကစီၤပၤကွၢ်တၢ်အံၤ ပှၤတဂၤမးလၢ်လံနၤ, ပှၤတကျါဒီး မ့ၢ်လဲၤထီၣ်ဆူညါတခီဒီး ကျီလီၤက့ၤသးဒၣ်ဝဲအံၤမးဒ်လဲၣ်န့ၣ်, ကစီၤပၤန့ၣ်သးပှံထီၣ်နၤဧၢ, တဘျီညါန့ၣ်, သးပှံထီၣ်တဘျီညါန့ၣ်ဒီး ထုးထီၣ်ဝဲတဲအကွဲၢ်ကၠီန့ၣ်ယၤ ထုးထီၣ်ဝဲကွဲၢ်ကၠီန့ၣ်ဒီး ကွဲၢ်ကၠီထူကွဲၢ်ကၠီစ့ခါသုတၢ်န့ၣ်, လဲၤဃီၤတထံၣ်ဃီန့ၣ်နၤ ဒ်သိးလၢနတဲ ဒ်သိးလၢနတဲ ပှၤ ကၠီဖိၣ်ဃဲတခီန့ၣ်နၤ ကိးထီၣ်ဝဲဒၣ်ကဆီဝါလၢအမံၤပှၢ်ဟ့ၣ်လီၤအီၤန့ၣ် ထုးထီၣ်ဝဲဒၣ်ဒီးချံဒီးပျၢ်ဒီးနးဘုလၢ်တဘ့ၣ်န့ၣ် တဲဝဲဒၣ်ကိးထီၣ်ဝဲဒီးလီမ့ၣ်တၢ်မ့ၣ်န့ၣ်, တဘျီညါန့ၣ် တထံၣ်ညါန့ၣ်ဒုး ဒ်သိးလၢကဆီန့ၣ်နီၤ အဝဲဖီၣ်န့ၢ်က့ၤဝဲအကစၢ်န့ၣ် တဲဝဲဒၣ်ကွဲၢ်ကၠီန့ၣ် တဲဝဲဒၣ်, ဒီးပှၤဝံထီၣ်ဝဲနတဲကစီၤပၤန့ၣ်ဒီး ကိာ်ဘိထူဖျိသံဝဲဒၣ်တဘျီညါန့ၣ်, သံတဘျီညါန့ၣ်နၤ အပျဲၢ်န့ၣ်နၤ တတုၤစိဘၣ်တဲဝဲကဟဲဒံး, တဘျီညါန့ၣ် ကၠီဖိၣ်ဃဲန့ၣ် ယိးထီၣ်နးသူမူခိၣ်န့ၣ် တဲဝဲကိးလီၤလီၤန့ၣ် ဖျးလီၤညီတၢ်လၢ ထံၣ်လၢဆံးနၤ, တုၤန့ၣ်ဘျီန့ၣ် တဲဝဲဒၣ် ပှၤစီၤပၤန့ၣ်ဒုး အပျဲၢ်တကျးန့ၣ် ထံၣ်ဝဲဒၣ်လၢဖိၣ်ဃဲန့ၣ် အိၣ်ဒီးတၢ်စိတၢ်ကမီၤတမီၢ်န့ၣ်ဘျီညါန့ၣ် အဝဲတူၢ်စိချံးလီၤဝဲအခီၣ်န့ၣ်, ဃ့က့ၤဝဲလၢဖိၣ်ဃဲဘၣ်ထီၣ်လၢကစီၤပၤတဲဝဲဒၣ် ဃ့က့ၤဝဲလၢဖိၣ်ဃဲဘၣ်ထီၣ်ကစီၤပၤနၤဧၢ တဘျီညါန့ၣ်, တဲဝဲဒၣ် ပခိၣ်ပနၢ်တအိၣ်လၢၤဘၣ်နၤ, ကၠီဖိၣ်ဃဲတဲဝဲဒၣ် မၤတဘၣ်ခါနံၣ်ဝံသးစူၤမၤသံပှၤတဂ့ၤ, နကဘၣ်ကဲက့ၤပခိၣ်ပနၢ်တဲဝဲဒၣ်, ပှၤလၢအဂၤဒုးတကြၢးတထဲဘၣ် တဲဝဲဒၣ် ဘၣ်နၤလီၤ တဲဝဲဒၣ် နအိၣ်ဒီးနတၢ်ကူၣ်ဘၣ်ကူၣ်သ့ နတၢ်လၢတၢ်ပှဲၤခါကနံၣ်န့ၣ်, တဘျီညါန့ၣ် နကၠီဖိၣ်ဃဲခီန့ၣ် တဲဝဲဒၣ်, တုၤလၢပှၤဃ့အီၤကဲန့ၣ်ဘျီန့ၣ် ဝဲက့ၤကဲဝဲကစီၤပၤလၢကစီၤပၤအလီၢ်န့ၣ်နီၤ, တဝီသးပှၢ်မဒုသးပှၢ်ဒီးသံလၢာ်လံ, ပာ်ထီၣ်က့ၤပှၤလၢအသီသီလဲၤလဲၤလီၤနီၤ. တဘျီညါန့ၣ်ဒုး တဲဝဲဒၣ်ခီဖျိလၢ အဝဲကဲဘၣ်စီၤပၤလံနာ်က့ ထံၣ်လီၤက့ၤဝဲသးဒီးအမါန့ၣ်, က့ၤကွၢ်ဝဲဒၣ်အမါန့ၣ် တၢ်ကဲဝဲလၢပယိၤထီဘိဒီယုၢ်န့ၣ် နထံၣ်ထီၣ်ဝဲအဝၤဟဲက့ၤတုၤလံ, လိၣ်ထီၣ်က့ၤဝဲလၢသးပှၤကညီန့ၣ် တဘျီညါန့ၣ် ထီၣ်က့ၤဝဲလၢနီၢ်ပၤမုၣ်အလီၢ်, အဝဲဒီးထီၣ်က့ၤဝဲလၢကစီၤပၤ ဖိၣ်ဃဲဖးအိၣ်မုာ်န့ၣ်နီၤ ဒီးနီၢ်ဖီဆၢ တဘျီညါန့ၣ် တဲဝဲဒၣ်တဝံၤဒံးဘၣ်ဒီပုၢ်ဝဲၢ်နီၤ, ကစီၤပၤန့ၣ် အိၣ်ဒံးအမျိုးဒံးနၤ, တဲဝဲဒၣ်အိၣ်ဒံး 12 ဒူၣ်န့ၣ်, ပှၤစီၤပၤအမျိုးဒီး ဘၣ်ကဲလၢစီၤပၤအမျိုးဒီး ပှၤဖီၣ်သံညါဂီၤန့ၣ် ကဟဲက့ၤထီၣ်လၢကစီၤပၤန့ၣ် အဘျုးအိၣ်ဝဲလဲၣ်နၤ, ပှၤကစီၤပၤလၢအခိၣ်ဃၢၤသးဆါနၤနီၤ, ဘၣ်ဃးလၢကစီၤပၤလၢအသံတဂၤအမျိုးန့ၣ်, ဖိၣ်ဃဲထီၣ်ကစီၤပၤသးတမုာ်ဘၣ် နကဟဲဒုးဝဲဒၣ်တဲဝဲ တဘျီညါန့ၣ် နကွဲထီၣ်လီၤသး 12 ဒူၣ်န့ၣ်ဟဲန့ၣ်, ကဒၢဘုမဲာ်တပၤန့ၣ် တဲဝဲဒၣ်, ကဟဲဒုးဖိၣ်ဃဲ, ဒီးပှၤခူဖိဝ့ၢ်ဖိန့ၣ် ပျံၤတၢ်နၤ ပှၤဟဲအဖုအါ, စံၣ်ထီၣ်စံၣ်လီၤ ဘျီညါန့ၣ် ဖိၣ်ဃဲန့ၣ် ပိာ်ထီၣ်မိၢ်ကိးမသူထီၣ် ဒီပုၢ်ဒီဝဲၢ်ဧၢ, ပျံၤတၢ်တဂ့ၤ, အိၣ်လီၤလၢသုလၢခူလၢဝ့ၢ်အံၤ တတမၤဘၣ်ဃးသုဘၣ်. ဘၣ်မနုၤလဲၣ် တဘၣ်စံၣ်ထီၣ်ခါလီၤ တဲဝဲဒၣ် အိၣ်ဒီးတၢ်ဖိတၢ်လံၤ အိၣ်ဒီးဒၢးဒၢးလီၢ် နမၤစဲန့ၣ်တသ့ဘၣ် အိၣ်ဂ့ၤအိၣ်ဝါ. ဒ်န့ၣ် တၢ်မဲာ်ညါန့ၣ် ယကလဲၤတဂၤလီၤ. ကနၣ်ဝဲလၢဟဲလံ ကဒၢမုၢ်မဲာ်လံတဘျီညါန့ၣ် ဖိၣ်ဃဲန့ၣ်နၤ ကိးထီၣ်ဝဲနီၣ်ယိၤတ့နီၣ်ယိၤပှၤန့ၣ်နီၤ တၢ်ကဲထီၣ်ဝဲဒၣ်ဒီးနတဲကဆီဝါတဒု နမုၢ်လၢ်ဒီးခီၣ်ဖံးယူၢ်နီၤ ဒီးချံသူချံပိၤ ဒိးထီၣ်ဝဲကဆီဝါခိၣ်န့ၣ် လွဲၤတထံၣ်ဃီန့ၣ် ပှၤ ဒ်သိးလၢပှၤစီၤပၤဟဲတကျးန့ၣ်ဒုး တၢ်တဆံခံစီၤပၤန့ၣ်ဟဲန့ၣ် နာ်က့ဒုး ဒ်သိးဒီးလၢကဆီဝါတဒုန့ၣ် ဘၣ်ဃးလၢအသိန့ၣ်နၢထီၣ်န့ၣ် တဲဝဲဒၣ်ကဆီလၢ ပှၤကစီၤပၤဟဲဒိးတကျးန့ၣ် နၢဝဲထံၣ်ဃီန့ၣ် မူန့ၣ် ကိးလီၤကစီၤဝဲပြးလၢနၤ ဘျီညါန့ၣ် ဒ်သိးလၢတဘျီညါန့ၣ်နၤ အဝဲန့ၣ် ကိးလီၤကစီၤပြးန့ၣ် ဒ်သိးလၢကစီၤပၤခီန့ၣ် နတတူၢ်သိဒံးဘၣ် ကဟူထီၣ်ဒံးနၤ ကၠီဖိၣ်ဃဲန့ၣ် ယိထီၣ်ဒီးဝဲအနးသူၣ်မူခိၣ်န့ၣ် တဲဝဲဒၣ်ကိးလီၤလီၤမ့ၢ်န့ၣ် ကျီလီၤဒီးဝဲဒၣ်သၢထံၣ်နၤ. တဘျီညါန့ၣ် ကစီၤပၤန့ၣ် ဘၣ်ဒိနၤ, ဘၣ်ဒိတဘျီညါန့ၣ် အိၣ်ကဒီးဒီးအခ့အပှၤကဒီးနၤဧၢ. အိၣ်ကဒီးဒီးအခ့အပှၤန့ၣ် တဲဝဲဒၣ်ဟဲဒီးတကထၢဝံၤတကထၢန့ၣ် ကၠီဖိၣ်ဃဲန့ၣ် တီၢ်ထီၣ်ဒီးချံတၢ်ပှီၤတထံၣ်န့ၣ် ခးတပျၢ်တဘိန့ၣ် လဲၤညီဘ့ၣ်လၢအကထိန့ၣ် တဲဝဲဒၣ်. တဘျီညါန့ၣ် အတၢ်လဲၤတၢ်န့ၣ် တထူၣ်ဝဲလၢပှၤဂၤသုးဖိအသးကိးဂၤလီၤနီၤ. ဒ်သိးလၢ လီၤစၢ်က့ၤ အဝဲလီၤစၢ်လၢဖံးကူဖံးကါလံနီၤ, နာ်က့ဒုးဘၣ်ကလဲၣ်ဘၣ်ကလီၤတသ့ၣ်ညါဘၣ်. တဘျီညါန့ၣ်လၢချံလီၤကတီၤဝဲခီၣ်ပြးလၢဒ်သိးလၢတၢ်ဆါအိၣ်လိၤကိးဂၤဒဲး ဒ်သိးလၢဘၣ်ချံပျၢ်ပျၢ်ကိးဂၤန့ၣ်လီၤနီၤ တဲဝဲဒၣ်န့ၣ်. တဘျီညါန့ၣ် ဖိၣ်ဃဲန့ၣ်နၤ ကဲပျံၤညီဝဲ တဲဝဲ ခါကနံၣ်န့ၣ် တဲဝဲဒၣ် နမ့ၢ်တတူၢ်သိဘၣ်န့ၣ် ခါန့ၣ် ယကကိးထီၣ်ပျၢ်စုလီၤ. သနာ်က့ သုသ့ၣ်ညါလံ သုဘၣ်ပျၢ်ဒုး နသုမ့ၢ်တမၤတၢ်အၢၣ်လီၤအီလီၤဘၣ် ခါန့ၣ် ယကကိးထီၣ်ပျၢ်စုန့ၣ် ကမၢဆဲးလၢနသးန့ၣ် ကမၢထူၣ်လၢသုသးလီၤခါအံၤ, တထုးထီၣ်ကွံာ်ဘၣ်. တဘျီညါန့ၣ် အဝဲတူၢ်သိလီၤနီၤ ဒီးကစီၤပၤခဲလၢာ်ခဲဆ့တဘျီညါန့ၣ်, ဝဲသ့ၣ်ညါလၢဖိၣ်ဃဲအိၣ်ဒီးတၢ်ကူၣ်ဘၣ်ကူၣ်သ့နီၤ တဘျီညါန့ၣ်နၤ အဝဲဟ့ၣ်က့ၤဝဲတၢ်ခွဲးတၢ်ယာ်လၢပၢက့ၤဒၣ်ဝဲထံကီၢ်ဖဲအံၤနၤ ဃ့ဒီပုၢ်ဒီဝဲၢ်က့ၤနီၤ ဒီပုၢ်ဒီဝဲၢ်က့ၤဝဲဒၣ်နီၤ ကဲဝဲဒၣ်လၢ ပုၢ်ဝ့ၢ်ဒ်သိးဝဲၢ်ဝ့ၢ် ဝဲၢ်ဝ့ၢ်ဒ်သိးပုၢ်ဝ့ၢ်လီၤ. တဘျီညါန့ၣ်ဝဲ ဒီးဖိၣ်ဃဲန့ၣ် အိၣ်မုာ်အိၣ်ခုၣ်ဘၣ်ဝဲဖဲန့ၣ် ဒီပုၢ်ဝဲၢ်တဲဝဲဒၣ် ကဲဘၣ်က့ၤလၢလိၣ်လၢပာ်နီၤ ပှၤတဆံခံစီၤပၤန့ၣ် တဲဝဲဒၣ် ဒီပုၢ်ဒီဝဲၢ်ကိးပုၢ်ကိးဝဲၢ်က့ၤဝဲဒၣ်ဖိၣ်ဃဲန့ၣ် တဘျီညါန့ၣ် မၤမုာ်အီၣ်ဝံၣ်နီၤ ဒီးအိၣ်မုာ်ဆိးပၢၤဝဲဖဲန့ၣ် တဲဝဲဒၣ်ကဲဘၣ်က့ၤဝဲလၢလိၣ်လၢပာ် အိၣ်ဒီးခ့ဒီးပှၤတထုးလဲၤရူနၤကတၢၢ်ဖဲလီၤ တဲဝဲဒၣ် ကၠီဖိၣ်ဃဲဖးအိၣ်မုာ်နီၤ ဒီးပယိၤဖိခွါဖးဘီၣ်ဆံးနီၤ ဒီးအမါနီၤ နီၢ်ဖီဆၢနီၤ ကတၢၢ်လံ ဒီပုၢ်ဝဲၢ်တၢ်လၢပျၢၤတဖျၢၣ်အံၤနီၤ တၢ်ဘျုးလီၤ.